ပာ်ဖှိၣ်မၤသကိးလၢအီဒု လၢဖီသဲစးအကျဲသနူဒုတအိၣ်မး, လၢလူမှုရေးရတဲသကိးလိာ်သးပတီၢ်လီၤမး, တၢ်ဝဲအံၤဘၣ်ဒိဟီၣ်ခိၣ်ဖိတၢ်ခွဲးတၢ်ယာ်, ဖံးကၢ်အံၤမၤကၢ်တသ့ဘၣ်, ပဘၣ်ဆၢဂ့ၤက့ၤဂ့ၤ, ဃုဂ့ၤ, မ့ၢ်တဲတၢ်ဒီး ပတဲတၢ်မ့ၢ်နသံကၢ်လီၤ ပတဲတၢ်, ပတဲဘၣ်တမုာ်ဘၣ်, တဲတနီၤနီၤတဒုးအီၣ်ဘၣ်မ့ၢ်ဘၣ်ခိးဆိဒီးပှၤဒီး မ့ၢ်ကွၢ်ဒီး ဟိးထီၣ်ဆိပှၤ, မ့ၢ်အမ့ၢ်အဘၣ်ဒိဘၣ်ထံးယါလဲၣ် ဆိန့ၣ် ပတပာ်လုၢ်ပာ်မးဘၣ်, ပအိၣ်မူအိၣ်ဂဲၤဖဲ ပဘၣ်ဖံးမၤဒ်လဲၣ်, ပဝဲ မ့ၢ်တဲလၢပပှၤကညီဖိနာ်က့ၣ်လဲၤဃုလဲၤဖျါတမ့ၢ်ဘၣ်, တၢ်တဂ့ၤဘၣ် ပသ့ၣ်ညါပဆၢလီၤ, ကွၢ်လၢဆၢကတီၢ်ခဲအံၤ, ဖီ ဘၣ်သးလၢဆၢဘျီ ပကဆၢဘၣ်ဒီး ပှၤတအိၣ်တုၤလၢၤဘၣ်ဘျီ ဘၣ်ပဘံခိၣ် ဘၣ်ခိၣ်နၢ်ဝဲက့ၤ ပဘၣ်ယီၤတၢ်န့ၣ်, ဃၢဝဲက့ၤ, တၢ်ဃိန့ၣ်သုဟဲကွၢ်, ပဘၣ်ယိၣ်လၢသုကတဲဘၣ်လၢ ပလံၣ်နသံ ပှၤကျါကဆၢ ပှၤကညီတုၤခဲတဆၢဒံးဘၣ်, တၢ်ဃိန့ၣ်သုဟဲကွၢ် ပကဆၢဘၣ်န့ၣ် ပပာ်ဘၣ်လံ, ပှၤကညီပှဲၤကယၤလဲၣ် နသုလဲၤကွၢ် နသုလဲၤကးဝံၤလီၤ, နသုတဲတၢ်သ့ဘၣ်အမျိုးအါ ပတဲတၢ်တဘၣ်အမျိုးအါဘၣ်, လဲၤကးသ့လီၤ, အတၢ်ကီတၢ်ခဲ တနီၤနီၤန့ၣ် တၢ်ကစီၣ်ကၢ်ကး ပှၤကျါတဂ့ၤ အီၣ်ဘၣ်မံၤတပကၢ်လီၤ, တဲဝဲကၢ်န့ၣ် တၢ်ကီတၢ်ခဲအိၣ် အဆင်တပြေဘၣ်, တၢ်တမ့ၢ်နဟံၣ်နဃီဒီး အဆင်ပြေသ့ဝဲလဲၣ်, တၢ်မံၤတပကၢ်တမ့ၢ်ယဲၢ်ပၠးလဲၣ် ပှၤကဒုးအီၣ်တၢ်လီၤမံၤနီၢ်ခံပကၢ်တမ့ၢ်ဧါ, တပကၢ်မ့ၢ်တမ့ၢ်ဟဲကးအီၤတၢ်ဃိန့ၣ် ပကိးအံၤနသုယါန့ၣ် တနီၤကးကၠိလၢပှၤ ပှၤဒဲးကအုကညီၢ်လံတဲဝဲ, ပှၤဒုးအီၣ်သံမံၤတပကၢ်လီၤ, အိၣ်ဒၣ်အဆင်တပြေဘၣ်, အဆင်ပြေသ့ဧါ, တမ့ၢ်ပမ့ၢ်ဟဲအိၣ်တမ့ၢ်ယဲဒၣ် ဟဲဒၣ်ဝဲ, ပဒုးက့ၤလံန့ၣ် က့ၤမ့ၢ်က့ၤဒၣ်ဝဲ, က့ၤတက့ၢ်တခီအံၤ ပတလိၣ်က့ဘၣ်, မ့ၢ်က့ၤတဂၤဒီး ပဟုသးကိညၣ်တဘူးယလီၤ, မ့ၢ်က့ၤခံ ကိညၣ်ခံဘူးယလီၤ, တၢ်ဘၣ်စၢၤကအုကညီၢ်ဒီးလၢတဒ့ကစၢ်မ့ၢ်နၢ်ဟူယါလဲၣ်တဲဘၣ်ဘၣ်, ပှၤဒဲးအိၣ်ဒၣ်တဆင်ပြေ တမ့ၢ်နမိၢ်နပၢ်ဟံၣ်ဒီး နအိၣ်ဆင်ပြေသ့ဧါ, တမံၤတမံၤဒီး လဲၤအ့ၣ်ဆါ ဘၣ်ဘျီဒီး အဝဲတဂၤအ့ၣ်ဆါတဝံၤဒံးဘၣ် အဝဲဒၣ်ကဘၣ်သးအ့ၣ်လံဘျီဒီး အဆင်ပြေယဲၢ်ပၠးလီၤ, ဒိတၢ်ကါန့ၣ်ဃီဒီး တၢ်ကါန့ၣ်တုၤပကမၤပ့ၤဃီဒီး တဘၣ်ကီယံၤဘၣ်, မ့ၢ်အ့ၣ်ဆါမ့ၢ်သ့ဒ်သိးပှၤဒီး သ့မး လဲၤအ့ၣ်ဆါလၢသ့ၣ်ဖူလိၤန့ၣ် အလီၢ်ခံအထီၣ်ဟဲကဒွံ, မ့ၢ်အ့ၣ်ဘၣ်သးအ့ၣ်ဒီး တၢ်လူၢ်ကျါအ့ၣ်ဝဲသ့ဝဲတပူၤ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကဖးဒုးသ့ၣ်ညါသုဘၣ်ဃးလၢ သုးခိၣ်စၢ်အီၤ တဲဘၣ်ဃးလၢအဝဲဒၣ် အဝဲ ကြားဖြတ် ပှၤမၤတၢ်ဖိသ့ၣ်တဖၣ်အဂ့ၢ်အကျိၤ ဒီးထံဂၤကီၢ်ဂၤတဲက့ၤဟံးဒံးအဝဲသ့ၣ်တဖၣ်အဂ့ၢ်သ့ၣ်တဖၣ်မ့ၢ်နီၤ, ဒီးအဝဲသ့ၣ်နာ်က့ထံၣ်ဘၣ်တၢ်ကီတၢ်ခဲနီၤ တနီၤနီၤဒ်ဘၣ်သးက့ၤဝဲနီၤ, ဘၣ်သးက့ၤဝဲဒီး အဆၢကတီၢ်တတုၤလၢအဝဲဟဲအိၣ်ကၠိတဘၣ်အဃိန့ၣ်နီၤ တနီၤနီၤဒီးဟီၣ်ဝဲ ယၢၤဝဲကအိၣ်ဝဲ ဒၣ်မ့ၢ်နီၤ, ဒီးအဂၤတကပၤတၢ်တာ်ထီၣ်ဒီး DKBA လၢသုးခိၣ်စၢ်အီၤသ့ၣ်တကပၤအီၤဒ်န့ၣ် ကဲသိးဒီး တၢ်အီၣ်တၢ်အီတၢ်ကဟုကယာ်နီၤ အကလုာ်ကလုာ်သ့ၣ်တဖၣ်မ့ၢ်နီၤ ကဲထီၣ်ဝဲဒၣ်တၢ်တာ်လီၤဝဲသ့ၣ်ဖးဒိၣ်တခါအဂ့ၢ်န့ၣ် အဝဲတဲဒုးသ့ၣ်ညါဝဲဒ်န့ၣ်မ့ၢ်နီၤ, မ့ၢ်သ့အီၤဒ်န့ၣ် ထံကီၢ်ပဒိၣ်သ့ၣ်တဖၣ်မ့ၢ်အကိးဝဲဒၣ် အထံဖိကီၢ်ဖိန့ၣ် မ့ၢ်တၢ်လၢအဂ့ၤဝဲ ဒိၣ်နီၢ်မးန့ၣ်လီၤ. အဃိန့ၣ်ဒီး ပထံၣ်ဝဲဒၣ်လၢ KIC တၢ်ကစီၣ်ကွဲးဖျါဝဲဒၣ်န့ၣ် မ့ၢ်ဝဲဒၣ် ထံကီၢ်ပှၤဘၣ်မူဘၣ်ဒါ ဘၣ်ထွဲကဟဲကိးက့ၤအထံဖိကီၢ်ဖိ ကြားဖြတ် ပှၤမၤတၢ်ဖိအစုအချ့အဂ့ၢ် DKBA ဃ့ထီၣ်ဝဲဒၣ်န့ၣ်လီၤ. ခဲခဲဒ်န့ၣ် ကဲသိးမုၢ်ကပတဲအသိးလီၤ DKBA ဒုးထံၣ်ဘၣ်တၢ်ကီတၢ်ခဲအဃိန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢ အထံအကီၢ်သ့ၣ်တဖၣ်ကဟဲထီၣ်ဟံးက့ၤဝဲဒၣ်အဖိအလံၤသ့ၣ်တဖၣ်လၢအိၣ်ကတာ်ထီၣ်သးလၢ DKBA ဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ KIC ကွဲးဝဲဒၣ်န့ၣ်မ့ၢ်ဝဲဒၣ် ထံဂုၤကီၢ်ဂၤ ကြားဖြတ် ပှၤမၤတၢ်ဖိလၢအိၣ်လၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ တီနီၢ်မုၢ်ထီၣ် မၠၣ်ဝတံၤ ကလံၤထံး ကၠီၣ်ခဲၣ်တၢ်လီၢ် တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ဟီၣ်ကဝီၤပူၤတဖၣ်အံၤ တၢ်မၤပူၤဖျဲးအီၤဝံၤတုၤလၢ ခဲအံၤတၢ်ဟဲကိးအီၤတအိၣ်ဒံးဘၣ်အဃိ ထံကီၢ်ပှၤဘၣ်မူဘၣ်ဒါ ဘၣ်ထွဲတဖၣ် ကဟဲကိးက့ၤအထံဖိကီၢ်ဖိလၢအစုအချ့အဂ့ၢ်န့ၣ် DKBA ဃ့ထီၣ်ဒီး စံးဝဲဖဲမဟါလါမးရှး 5 သီ မုၢ်ဃ့ၢ်လီၤ 1 နၣ်ရံၣ် တၢ်မၤဆှၢလဲၤတၢ်ကစီၣ်အမူးတၢ်ရဲၣ်တၢ်ကျဲၤန့ၣ်လီၤ. ကြားဖြတ်ပှၤမၤတၢ်ဖိလၢအပူၤကွံာ် February အခါ DKBA မၤထူၣ်ဖျဲးထီၣ်အီၤလၢ အနီၣ်ဂံၢ်ကအိၣ်ဝဲဒၣ် 420 ဘျဲၣ်အံၤတဖၣ် တၢ်ကိးဃာ်အဝဲန့ၣ် တၢ်ဆၢကတီၢ်န့ၢ်ဝဲ 2 နွံလံဘၣ်ဆၣ် တုၤလၢခဲအံၤ ထံကီၢ်ဘၣ်ထွဲ ပှၤဘၣ်မူဘၣ်ဒါဟဲကိးဝဲ တအိၣ်ဒံးဘၣ်အဖီခိၣ် အဲၣ်ဒိးဝဲလၢ ထံကီၢ်ပှၤဘၣ်မူဘၣ်ဒါဘၣ်ထွဲတဖၣ်ဒီး အဘူးအတံၢ်တဖၣ် ကဟဲကိးက့ၤအဝဲသ့ၣ်လၢအစုအချ့အဂ့ၢ်န့ၣ် DKBA ပၢဆှၢသုးဂ့ၢ်ဝီခိၣ်ကျၢၢ် သုးခိၣ်ကျၢၢ်ဂီၢ်ဂ့ၢ် စီၤစါအီၤစံးဝဲဒၣ်န့ၣ်လီၤ. အနီၢ်နီၢ်န့ၣ် တၢ်ဆီၣ်သနံးအံၤ ဖးဃၢညါ တုၤလၢပဖံးမၤသပှၢ်တၢၢ်ဘျီ ကီၢ်ပယီၤပဒိၣ်မ့ၢ်ဂ့ၤ ထံဂုၤကီၢ်ဂၤပဒိၣ်မ့ၢ်ဂ့ၤ အတဟဲကိးက့ၤအပှၤလၢၤဘၣ်. ခီၣ်ထံးန့ၣ် မၢပဆှၢမၢပဃု တုၤလၢပဟ့ၣ်တပှၢ်ကတၢၢ်ဘျီ တဲက့ၤပှၤလၢတဘၣ်သုကလဲၤဒံးဘၣ် အိၣ်ခိးပာ်စၢၤလၢအံၤပအိၣ်ခိးဒီး မဲာ်ထံမဲာ်နိလံ. တၢ်အဃိန့ၣ် အမိၢ်အပၢ်ဂ့ၤ အဖံအဖုဂ့ၤ ထံကီၢ်လၢအိၣ်အယံၤတဖၣ်န့ၣ် မ့ၢ်သုမ့ၢ်ဘၣ်န့ၣ် ဟဲက့ၤကိးက့ၤမ့ၢ်ချ့ မ့ၢ်ဘၣ်ဆှၢလၢထံကျိနံၤမ့ၢ်ဂ့ၤ သုးခိၣ်ထီမ့ၢ်ဂ့ၤန့ၣ် ပကဆှၢအဂီၢ်န့ၣ် ပအိၣ်ခိးပာ်စၢၤလံ. ခဲအံၤပအိၣ်ခိးလၢ ပ ပှၤကတူၢ်လိာ်တၢ်အဂီၢ်လီၤ. အဂ့ၢ်န့ၣ် စံးဘၣ်ဝဲဒၣ် KIC ကညီတၢ်ကစီၣ်ဖဲ မဟါတၢ်မၤစၢၤတၢ်ကစီၣ်တၢ်ရဲၣ်တၢ်ကျဲၤဝံၤအခါန့ၣ်လီၤ. လၢန့ၣ်အမဲာ်ညါ ခီဖျိထံဂၤကီၢ်ဂၤ ကြားဖြတ် ပှၤမၤတၢ်ဖိသ့ၣ်တဖၣ်အံၤ အထံကီၢ် ဘၣ်ထွဲပှၤဘၣ်မူဘၣ်ဒါ တဟဲက့ၤကိးအဝဲသ့ၣ်ဘၣ်ဒီး အဝဲသ့ၣ်စ့ၢ်ကီးအနီၣ်ဂံၢ်အါအဃိ တၢ်ကီတၢ်ခဲလၢတၢ်အိၣ်တၢ်ဆိးတၢ်အီၣ်တၢ်အီဒီး တၢ်အိၣ်ဆူၣ်အိၣ်ချ့တၢ်အံးထွဲကွၢ်ထွဲတကပၤအဂ့ၢ်န့ၣ် သုးခိၣ်ကျၢၢ်ဂီၢ်ဂ့ၢ် စီၤစၣ်အီၤစံးအါထီၣ်ဝဲဒၣ်န့ၣ်လီၤ. အအံၤပဘၣ်ဒုးအီၣ်အဝဲသ့ၣ်ဒီး မ့ၢ်ဒီးထံ ပှၤကညီနီၣ်ဂံၢ်တအါဘၣ်နာ်က့ အိၣ်အဂၤလွံၢ်ကယၤဘျဲၣ်ညါ ပှၤအဂၤပှဲၤအံၤန့ၣ် အီၣ်တဘျီဘျီလၢာ်ဖးအါညါ ပဒုးအီၣ်အဝဲသ့ၣ်န့ၣ် တၢ်အီၣ်တဒ်သိးလိာ်အသးဘၣ်. ပဝဲပှၤကညီန့ၣ် အီၣ်တၢ်ကပီၤ အဝဲသ့ၣ်န့ၣ် အီၣ်လၢတၢ်ဖံးတၢ်ညၣ်အဃိ ကီဒိၣ်မးလီၤ. ပအီၣ်အသိးန့ၣ် အဝဲသ့ၣ်အီၣ်တသ့ဘၣ်အဃိ ဘၣ်မၤန့ၢ်အဝဲသ့ၣ်တၢ်န့ၣ် ပ့ၤပိာ်တခါစ့ၢ်ကီးလီၤ. တၢ်ဘၢၣ်စၢၤန့ၣ် အိၣ်တဆူၣ်တချ့ဘၣ်န့ၣ် ဘၣ်လဲၤဆှၢလၢတၢ်ဆါဟံၣ်ဝံၤ ကဘၣ်လဲၤအိၣ်ကၠိၣ်က့ၤ မ့ၢ်ဝံၤ ဘၣ်ယိၣ်လၢအဝဲသ့ၣ်ကစံၣ်မုၢ်စံၣ်ဖျိး ဟံၣ်လီၤမၢ်န့ၣ် တၢ်ကလီၤတီလၢပခိၣ်လိၤဧါ. တၢ်တခါအံၤ မၤသးဒ်သိး နဖီၣ်ဘၣ်မ့ၣ်အူအ့ၣ်လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ. ဒ် DKBA ပှၤဘၣ်မူဘၣ်ဒါ စံးဝဲအသိးန့ၣ် ကြားဖြတ် ပှၤမၤတၢ်ဖိလၢ တမၤထူၣ်ဖျဲးထီၣ်ဝဲလၢတၢ်တဆၢဘၣ်ဝဲဒံးဘၣ်ခဲအံၤ အဝဲသ့ၣ်အံၤ လၢကဟဲနုာ်လီၤဖံးမၤတၢ်လၢဟီၣ်ကဝီၤပူၤအဂီၢ် 99%န့ၣ် အိၣ်ဟဲနုာ်လီၤဝဲဒၣ်လၢကီၢ်ကၠီၣ်တဲၣ်မဲၢ်စီးဝ့ၢ်အဂ့ၢ်တဆီဒီး ဒ်န့ၣ်အသိးပှၤသ့ၣ်တဖၣ်အံၤ မ့ၢ်ဝဲထံကီၢ်22ဘ့ၣ်အပူၤ အထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဲၣ်ဒိးတဲဝဲအခီပညီန့ၣ် ပှၤလၢအိၣ်ကတာ်အသးဖဲလၢ DKBA ဟီၣ်ကဝီၤဖဲန့ၣ်န့ၣ် ထံကီၢ်အိၣ်ဝဲဒၣ်22ဘ့ၣ်လၢအိၣ်ကတာ်အသးဖဲန့ၣ်မ့ၢ်နီၤ. တၢ်လီၢ်လၢအမံၤသ့ၣ်တဖၣ်ဒ်န့ၣ် ပတထံၣ်လၢကွဲးဖျါဝဲ ခဲလၢာ်ခဲဆ့တဘၣ် လၢတၢ်ကစီၣ်တၢ်ပာ်ဖျါအပူၤစ့ၢ်ကီးန့ၣ်လီၤ. စဲးကွဲးအီၤဒ်န့ၣ်မ့ၢ်ဝဲဒၣ် ကတီၢ်ဃီလၢတၢ်ကမၤစဲမၤလဲၤကွံာ် ကြားဖြတ် တၢ်ဖံးတၢ်မၤသ့ၣ်တဖၣ်အံၤအဂီၢ် ဖဲအပူၤကွံာ်လါဖ့ၤဘြူၤအါရံၤ 12 သီအနံၤန့ၣ် လၢကၠီၤခဲးဟီၣ်ကဝီၤအံၤတဆီ DKBA မၤထူၣ်ဖျဲးအးလီၤကွံာ်ဝဲဒၣ် ကြားဖြတ် ပှၤမၤတၢ်ဖိ 261 ဂၤဆူ ကီၢ်ကၠီၣ်တဲၣ်ပှၤမူဘၣ်ဒါအစုပူၤဒ်န့ၣ်လီၤ. ဒ်န့ၣ်အသိး DKBA ဆှၢကွံာ် ကြားဖြတ် ပှၤမၤတၢ်ဖိဆူကီၢ်ကၠီၣ်တဲၣ်စုပူၤအိၣ် အိၣ်ထီၣ်ဝဲဖဲန့ၣ်ဝံၤအလီၢ်ခံ သုးကီၣ်ကးအံၤ ဒုးသ့ၣ်ညါဝဲ DKBA လၢခါလၢကဟဲဘၣ်ဃးတၢ်ဆှၢ ကြားဖြတ် ပှၤမၤတၢ်ဖိအံၤ တၢ်ကဘၣ်ဆှၢခီဖျိဝဲလၢမၠၣ်ဝတံၤ နီၣ်ဂံၢ်တၢတိၤအဂ့ၢ် DKBA ပှၤမူဘၣ်ဒါ စံးဘၣ်တ့ၢ်ဃာ်ဝဲဒၣ် KIC ကညီတၢ်ကစီၣ်အိၣ်ဝဲဒီး ဒ်န့ၣ်အသိး ဘၣ်ဃးတၢ်ဂ့ၢ်ဝဲအံၤ ဖဲလါဖ့ၤဘြူၤအါရံၤ 15 သီအနံၤစ့ၢ်ကီး လၢမဲၢ်စီးဝ့ၢ်တၢ်လီၢ်တတီၤအပူၤ ကီၢ်ပယီၤပှၤဘၣ်မူဘၣ်ဒါ ဒီးကီၢ်ကၠီၣ်တဲၣ်ပှၤမူဘၣ်ဒါထံၣ်လိာ်အသး မၤဝဲတၢ်အိၣ်ဖှိၣ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံတုၤလၢခဲအံၤ ကြားဖြတ် ပှၤမၤတၢ်ဖိလၢ အိၣ်ကၠီၤခဲးဟီၣ်ကဝီၤပူၤ လၢတၢ်ထုးထီၣ်မၤထူၣ်ဖျဲးဝဲတဖၣ် ထံဂၤကီၢ်ဂၤဘၣ်ထွဲပှၤမူဘၣ်ဒါ ဟဲကိးဝဲတအိၣ်ဝဲဘၣ်. ဘၣ်အိၣ်ကတာ်ထီၣ်သးတုၤလၢခဲအံၤတစု ဘၣ်ကဲထီၣ်ဝဲဒ်အံၤလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်တခါဒ်န့ၣ် လၢ KIC တၢ်ကွဲးပာ်ဖျါအပူၤမ့ၢ်နီၤ ဖဲမုၢ်ကဲသိးသုသ့ၣ်ညါအသိးလီၤ. လၢ DKBA တကပၤဒီး ထံၣ်ဘၣ်တၢ်ကီတၢ်ခဲနီၤ လၢတၢ်အီၣ်တၢ်အီမ့ၢ်ဂ့ၤနီၤ ဘၣ်မနုၤလဲၣ်တကလုာ်ဒီးတကလုာ်န့ၣ် အီၣ်တၢ်တဒ်သိးဘၣ်နီၤ. လၢပှၤကညီဖိကဲသိးမုၢ်ကတဲဝဲအသိးန့ၣ် ပအီၣ်တၢ်ကပီၤနီၤ တနီၤနီၤဒ်န့ၣ် မ့ၢ်လၢ ကလုာ်ဂၤသ့ၣ်တဖၣ်ဒီး ကအီၣ်ဝဲဒၣ်တၢ်ဖံးတၢ်ညၣ်နီၤ ကအီၣ်ဝဲဒၣ် တၢ်အီၣ်တၢ်အီကဲသိးပိာ်မုၣ်သ့ၣ်တဖၣ်မ့ၢ်နီၤ ကဲသိးသူကတံၤသးကတံၤနီၤ. အဃိန့ၣ် တနီၤနီၤဒီးကအီၣ်ဝဲ coffee သ့ၣ်ကဲန့ၣ်မ့ၢ်နီၤ. ဒီးမ့မ့ၢ်လၢပှၤကညီဖိဒီး အဝဲဒၣ်အီၣ်တၢ်သံခဲလၢာ်လီၤ. ဒီးပမ့ၢ်ကွၢ်ဝဲဒၣ်လၢတၢ်ထီၣ်တၢ်အလီၢ်မ့ၢ်ဂ့ၤနီၤ ကဲဝဲဒၣ်တၢ်ကီတၢ်ခဲလၢသ့ၣ်ဂီၢ်နီၤ မ့မ့ၢ်လၢသုးခိၣ်စၣ်အီၤတဲဝဲစ့ၢ်ကီး မ့ၢ်တၢ်ထီၣ်တၢ်အလီၢ်ဒီးလၢပှၤကညီဖိအဂီၢ်ဒီး တၢ်ကီတၢ်ခဲတအိၣ်ဘၣ်. နလဲၤစံၣ်လၢသ့ၣ်ဖူဖီလာ် သ့ၣ်ဖူကပၤ နအ့ၣ်ဆါ ဟဲကနွံကနွံနၤနာ်ဂ့ၤန့ၣ် တၢ်ကီတၢ်ခဲတအိၣ်ဘၣ်မ့ၢ်နီၤ. မ့ၢ်လၢပှၤသ့ၣ်တဖၣ်အဂီၢ်ဒီး မ့ၢ်ဝဲတၢ်ကီတၢ်ခဲဒီးတၢ်တၤလၢအဝဲသ့ၣ် ဖးဒိၣ်ဖိညါနီၤ သနာ်က့န့ၣ် လၢတၢ်အီၣ်တၢ်အီတကပၤစ့ၢ်ကီးတနံၤဘၣ်တနံၤန့ၣ် တၢ်လၢာ်ဘူၣ်လၢာ်စံးဒီဒူၣ်ညါနီၤ. အဃိန့ၣ် DKBA သ့ၣ်တဖၣ် အဲၣ်ဒိးဝဲဒၣ်လၢ အဝဲဒၣ်ထံကီၢ်နီၤ ပဒိၣ်သ့ၣ်တဖၣ်ကဟဲထီၣ်ဟံးက့ၤဝဲဒၣ်အဝဲသ့ၣ်လၢအဆိအချ့န့ၣ် အဝဲဒၣ်ကူးသတြီဝဲဒၣ်လံမ့ၢ်နီၤ. ဘၣ်မနုၤဃိလဲၣ်န့ၣ် တမ့ၢ်တၢ်ညီဘၣ်နီၤ လၢနကကွၢ်ထွဲအညီနီၤ. ဘၣ်မနုၤဃိလၢပှၤသ့ၣ်တဖၣ်ဟဲဝဲဒၣ်န့ၣ် ဒီးစံးအါထီၣ်ဝဲဒၣ်လၢ အဝဲသ့ၣ်တဖၣ်ဟဲဝဲဒၣ်လၢယိၤကီၢ်တကပၤဒီး 99%မ့ၢ်နီၤ. အါတက့ၢ်န့ၣ် ဟဲဝဲဒၣ်လၢမဲၢ်စီးတကပၤ လၢန့ၣ်တကပၤနီၤ ယဆိကမိၣ်တနီၤနီၤဒီး နကဟဲဝဲဒၣ်လၢကဘီယူၤအိၣ်နီၤ, တနီၤကဟဲဝဲလၢကါအိၣ် ကဟဲခူသူၣ်အိၣ်နီၤ, တနီၤဟဲဝဲဒၣ်လၢမုၢ်နၤခီဒီးတၢ်တသ့ၣ်ညါထွဲဘၣ်, ဒီးတုၤလၢတၢ်ကဲထီၣ်သးမးန့ၣ် တၢ်အိၣ်ဖျါဒ်သ့ၣ်တဖၣ်အိၣ်မ့ၢ်နီၤ, ဒီးလၢ ထံၣ်ဘၣ်စ့ၢ်ကီးလၢတၢ်ကစီၣ်သ့ၣ်တဖၣ်နီၤ ဆီၣ်သနံးအဝဲသ့ၣ်စ့ၢ်ကီးအိၣ်ဒီး ထံကီၢ်ပဒိၣ်သ့ၣ်တဖၣ်ဆီၣ်သနံးအဝဲသ့ၣ်အိၣ်စ့ၢ်ကီးအိၣ် လၢယိၤကီၢ်တကပၤန့ၣ် သနာ်က့အီၤန့ၣ် ဒ်ယိၤကီၢ်တၢ်ဃ့ထီၣ်အသိးအီၤဒီး တၢ်မၤဒီးတၢ်ဖီၣ်ဆှၢလဲဝဲဒၣ် ပှၤသ့ၣ်တဖၣ်အံၤဒီး ဒီဒူၣ်လံမ့ၢ်နီၤ, သနာ်က့လၢယိၤကီၢ်တကပၤဒီး ခဲအံၤန့ၣ် တသီၣ်သဲအီၤဒံးဘၣ်, သနာ်က့အိၣ်ဒၣ်အဝဲသ့ၣ်ဘၣ်ယိၣ်တခါလၢပှၤကဟဲက့ၤဆှၢ ပှၤသ့ၣ်တဖၣ်လၢ အဝဲဒၣ်အထံအကီၢ်ဒီးတၢ်ကပျၢ်ခူသူၣ်ပှၤသ့ၣ်တဖၣ်အံၤအဃိန့ၣ် ယိၤသ့ၣ်တဖၣ်ဘၣ်ကိၢ်ဘၣ်ဂီၤဝဲ, သနာ်က့အီၤန့ၣ် ပမုၢ်လၢ်လၢယိၤသ့ၣ်တဖၣ်ကဟူးဂဲၤဆူၣ်ထီၣ်ဒီးကဃုကျဲဒ်သိးဒီး ထံဖိကီၢ်ဖိသ့ၣ်တဖၣ် လၢကက့ၤဘၣ်က့ၤဝဲဒၣ်လၢ အကစၢ်အိၣ်ကစၢ်ဆိးအလီၢ်န့ၣ် မ့ၢ်တၢ်ကတၢၢ်လၢခံကတၢၢ်န့ၣ်လီၤ. တၢ်ဘျုးဖးဒိၣ်.